ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သုသုဧၢ, ဂီၤနံၤဟါနၤလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ် ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးအဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ် အဝဲအဲၣ်ဒိးဒုးသ့ၣ်ညါသုဒုးနၢ်ဟူသုတၢ်ကစီၣ်န့ၣ် အဝဲဘၣ်ဃးဒီးလၢသုးမီၤစိရိၤ အဝဲအဂၢၤကီၢ် သုးခိၣ်တဂၤန့ၣ်ဒီး ဘၣ်တၢ်နုာ်လီၤခးသံကွံာ်အီၤ လၢခီဖျိလၢအဝဲန့ၣ်ဒီး ဆီၣ်ဘံၣ်ဆီၣ်ဘၢဝဲဒၣ် အဝဲ PDF သ့ၣ်တဖၣ်မ့ၢ်ဂ့ၤ ဒီးကမျၢၢ်သ့ၣ်တဖၣ်မ့ၢ်ဂ့ၤ အဝဲန့ၣ်ဒီး ဘၣ်ပျံၤဘၣ်ဖုးဝဲဒၣ် ကမျၢၢ်သ့ၣ်တဖၣ်ဘၣ်ပျံၤဘၣ်ဖုးအီၤအဃိန့ၣ် အဝဲန့ၣ်ဒီးတၢ်နုာ်လီၤခးသံအီၤန့ၣ်လီၤ. ဒီးအဝဲအံၤ ဘၣ်ဃးဒီးလၢ တၢ်ကစီၣ် ဒီးအဝဲ တၢတခါနီၤ ဒီးခံခါတခါန့ၣ် အဲၣ်ဒိးဒုးနၢ်ဟူသုဘၣ်ဃးဒီးလၢ KNU နီၤ အဝဲသုးက့ ယဲၢ်ဒီးသုးက့ဃုနီၤ အဝဲန့ၣ်ဒီးလၢတလါအတီၢ်ပူၤနီၤ အဝဲကဘီယူၤဟဲတၢၤလီၤမ့ၣ်ပိၢ်န့ၣ်ဒီး အိၣ်ဝဲဒၣ် 57 ဘျီ ဒီးကမျၢၢ်န့ၣ်သံဝဲဒၣ် 13 ဂၤ လၢတၢ်တလါတီၢ်ပူၤ သုးက့ယဲၢ်ဒီးသုးက့ဃု ဒုၣ်ဒါဟဲတၢၤလီၤကဘီယူၤဖီခိၣ်အံၤန့ၣ် အဝဲ ပကတဲပၠးသုဒုးနၢ်ဟူသုစ့ၢ်ကီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ခဲအံၤပကလဲၤလၢအဝဲ တၢ်ခးသံဝဲဒၣ်သုးမီၤစိရိၤအဂၢၤကီၢ် သုးခိၣ်တဂၤနီၤ အဝဲအံၤ တၢ်ကစီၣ်န့ၣ်ဒီးပာ်လီၤဝဲဒၣ်ဖဲလါ February 16 သီနီၤ အဝဲဘၣ်ဃးဒီးလၢ တလၢၤကီၢ်စဲၣ်ဘၣ်နီၤ ပီကီၢ်ဆၣ်အပူၤ ပီကီၢ်ဆၣ်အပူၤနီၤ ဖဲလၢလါ February 15 သီ ဂီၤခီ 7 နၣ်ရံၣ်အဆၢကတီၢ် 7 နၣ်ရံၣ်ဘျဲၣ်အဆၢကတီၢ်န့ၣ်နီၤ အဝဲ သုးဂ့ၢ်ဝီလီၤဆီကရူၢ်နီၤ လၢမ့ၢ်ဒၣ်ကိးဝဲ SOF နီၤ အဝဲနုာ်လီၤခးဝဲဒၣ်သုးမီၤစိရိၤ အဝဲဂၢၤကီၢ်သုးခိၣ်နီၤ မ့ၢ်ယံာ်နီၤ လၢအိၣ်ဒၣ်ယဲၢ်နံၣ်သဝီ အဖဲလၢအဝဲတၢ်နုာ်လီၤခးဖဲ လါဖးထံကျါအပူၤအဂ့ၢ်န့ၣ်နီၤ အဝဲ SOF တၢ်ဘိးဘၣ်ရၤလီၤမူဒါခိၣ်စံးဖျါတၢ်န့ၣ်လီၤ. တၢ်လၢပယီၤသုးမီၤစိရိၤအဝဲ အဂၢၤကီၢ်သုးခိၣ်တဂၤအံၤန့ၣ်နီၤ အဝဲထီဘိန့ၣ်ဒီးပာ်ဖှိၣ်မၤသကိးတၢ်ဒီးသုးမီၤစိရိၤ အဝဲန့ၣ်ဒီးဟးဖီၣ် ပှၤသးစၢ်ဒီးပှၤမၤ CDM လၢသဝီပူၤ ဒီးအဝဲန့ၣ်ဒီးမၤအီၣ်ဝဲဒၣ်စ့လၢကမျၢၢ်အအိၣ်လၢတၢ်ဂ့ၢ်တအိၣ်နီတမံၤ ဘၣ်အဃိန့ၣ်နီၤ အဝဲတၢ်နုာ်လီၤမၤပျီမၤစၢၤကွံာ်အီၤ အဂ့ၢ်န့ၣ် အဝဲဘၣ်ဃးဒီးလၢ SOF အဝဲမူဒါခိၣ်စံးဘၣ်ဝဲဒၣ် KIC တၢ်ကစီၣ်န့ၣ်လီၤ. မ့ၢ်ယံာ်န့ၣ် အဝဲခဲအံၤန့ၣ် အဝဲကဲဝဲဒၣ် ဂၢၤကီၢ်သုးခိၣ်တဂၤမ့ၢ်နီၤ အဝဲန့ၣ်ဒီးတဲပျံၤတဲဖုးဝဲဒၣ်ကမျၢၢ်ထီဘိလီၤမ့ၢ်နီၤ ဖဲလၢအဝဲအဖိမုၣ်အဖျီသးအခါန့ၣ်နီၤ အဝဲခးပိၢ်ထီၣ်ကျိဝံၤ နုာ်လီၤလၢသဝီပူၤဒီးစဲးကဲး ဒီးတဲလၢကယဲၢ်မ့ၢ် PDF န့ၣ်နီၤ ဟဲခီသးကရှဲကွံာ်ခဲလၢာ်နီၤ အဝဲတဲဝဲဒၣ်ဒ်န့ၣ်မ့ၢ်နီၤ ဝံၤဘျီန့ၣ်နီၤ အဝဲ အဖီၣ်ဝဲဒၣ် ဖီၣ်ကမျၢၢ် မ့ၢ်ဝံၤန့ၣ်နီၤ ပှၤလၢအတၢ်ကမၣ် မ့ၢ်တအိၣ်ဘၣ်န့ၣ်နီၤ အဝဲန့ၣ်ဒီးဃ့အီၣ်ဝဲက့ၤဝံၤမးဒီးပျၢ်က့ၤဝဲနီၤ မ့မ့ၢ်လၢကမျၢၢ်လၢ အဖီၣ်ဝဲသ့ၣ်တဖၣ်န့ၣ် အမ့တမ့ၢ် CDF ဘၣ်ဒီး မ့တမ့ၢ် PDF သ့ၣ်တဖၣ်န့ၣ်ဒီး အဖီၣ်ဝဲ ဝံၤလီၤဒီးဃ့အီၣ်ဝဲက့ၤ မ့မ့ၢ်လၢအတၢ်မ့ၢ်ကဲဝဲဒၣ် PDF ဒီး CDM သ့ၣ်တဖၣ်န့ၣ်နီၤ အဝဲအးလီၤဝဲဒၣ်လၢသုးမီၤစိရိၤအစုပူၤ ဒီးပှၤဆီၣ်တံၢ်မၤနၢၤပှၤမၤတရီတပါဝဲသ့ၣ်တဖၣ်န့ၣ်လီၤ. ဘၣ်ဃးဒၣ်လၢနီၤ အဝဲ အဖီၣ်ဝဲဒၣ်နီၤ ပှၤသူၣ်ဘီၣ်သးစၢ် ဒီး CDM တနီၤဒံး ဖဲအဝဲဆ့ၣ်နီၤ ဒီးဆၢဒီးအခါန့ၣ်မ့ၢ်နီၤ တၢ်ခးအီၤဒီး အဝဲ 9 millimeter နီၤ အဝဲန့ၣ်ဒီး SOF တဲဝဲဒၣ်နီၤ တၢ်ခးဝဲဒၣ် အခိၣ်န့ၣ်ဒီးတထံၣ် အသးနါပှၢ်န့ၣ်ဒီးခံထံၣ် အဆံးဒၢခိၣ်န့ၣ်တထံၣ်နီၤ ဝဲတၢ်ပျၢ်ဖဲန့ၣ်လွံၢ်ထံၣ်ဒီးသံဝဲဒၣ်ဖဲန့ၣ်တဘျီဃီနီၤ ဒီးတၢ်ခးသံသုးမီၤစိရိၤစုဒုၣ်စုတီၤဖီလာ်အဂၢၤကီၢ်သုးခိၣ် မ့ၢ်ယံာ်နီၤ အဝဲအလီၢ်ခံန့ၣ်နီၤ ကအိၣ်ဝဲဒၣ်တခီနၣ်ရံၣ် ဒီးအဝဲပယီၤသုးမီၤစိရိၤသ့ၣ်တဖၣ်နီၤ ဟဲတုၤဝဲဒၣ်လၢတၢ်ကဲထီၣ်သးအလီၢ်န့ၣ်အဂ့ၢ်န့ၣ်နီၤ အဝဲဘၣ်ဃးဒီးလၢ SOF မူဒါခိၣ် စံးအါထီၣ်ဝဲဒၣ်န့ၣ်လီၤ. ဘၣ်ဃးတၢ်ခးသံဂၢၢ်ခီၣ်ခိၣ်အံၤ သုးမီၤစိရိၤထုးထီၣ်ပာ်ဖျါဝဲတအိၣ်နီတမံၤဘၣ်န့ၣ် အဝဲတဲဝဲဒၣ်လၢတၢ်ကစီၣ်ပူၤစ့ၢ်ကီးန့ၣ်လီၤ. အဝဲန့ၣ်ဒီး ပကွၢ်ကဒါက့ၤ တၢ်လၢသုးမီၤစိရိၤတဖုန့ၣ် မ့ၢ်ပှၤအၢပှၤသီ ဒီးမ့ၢ်စ့ၢ်ကီး ပှၤသ့ၣ်တဖၣ်လၢပၢဆူၣ်ပၢစိးတၢ် အဃိန့ၣ်အီၤဒုးဒီး အဝဲဘၣ်တၢ်နုာ်လီၤခးသံကွံာ်အဝဲသ့ၣ် ဒီး လၢအဝဲသ့ၣ်လၢသုးမီၤစိရိၤ အဝဲပူၤကီၢ်ခိၣ်တဂၤန့ၣ်ဒီး အဃိန့ၣ် အဝဲ PDF မ့ၢ်ဂ့ၤ CDM မ့ၢ်ဂ့ၤ တၢ်ကီတၢ်ခဲပာ်အိၣ်ဒီးအဝဲသ့ၣ်အဂီၢ်န့ၣ်လီၤ. ဒီးခဲအံၤပကလဲၤကဒီးလၢတၢ်ကစီၣ်ခံခါတခါနီၤ, အဝဲန့ၣ်ဒီးဘၣ်ဃးဒီး KNU သုးက့ 5 ဒီးသုးက့ 6 နီၤ တလါတီၢ်ပူၤန့ၣ်ဒီး အဝဲ ဒုၣ်ဒါသုးမီၤစိရိၤကဘီယူၤဟဲတၢၤလီၤဒီး မ့ၣ်ပိၢ်န့ၣ်ဒီးအိၣ်ဝဲဒၣ် 57 ဘျီ ဒီးကမျၢၢ်န့ၣ်ဒီးဘၣ်သံဝဲဒၣ် 13 ဂၤန့ၣ်လီၤ. အဝဲအံၤနီၤ လၢ KNU နီၤ ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ် 5 အဝဲဟီၣ်ကဝီၤပူၤ လၢမ့ၢ်ဒၣ်ဒူပျၢ်ယၤကီၢ်ရ့ၣ်သုးက့ 6 အကဝီၤပူၤန့ၣ်နီၤ ဖဲလၢအပူၤကွံာ် လါ January တလါတီၢ်ပူၤန့ၣ်နီၤ သုးမီၤစိရိၤကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်အိၣ်ဝဲဒၣ် 57 ဘျီ ဒီးကမျၢၢ်န့ၣ်ဒီးသံဝဲဒၣ် 13 ဂၤအဂ့ၢ်န့ၣ်နီၤ KNU ထုးထီၣ်ပာ်ဖျါဖဲလါ February 14 သီနံၤန့ၣ်လီၤ. ဒီးပမ့ၢ်ကွၢ်ကဒါက့ၤနီၤ လၢတၢ်တလါတီၢ်ပူၤန့ၣ်ဒီး ပယီၤသုးမီၤစိရိၤဟဲတၢၤလီၤဒၣ် မ့ၣ်ပိၢ် 57 ဘျီ ဆိကမိၣ်ဝဲထံနီၤ လၢတၢ် 57 ဘျီန့ၣ်ဒီး ဟံၣ်ဃီသ့ၣ်တဖၣ်န့ၣ် ကဟးဂီၤဆံးအါလဲၣ်. အဝဲန့ၣ်ဒီးကမျၢၢ်န့ၣ်ဒီးသံဝဲဒၣ် 13 ဂၤန့ၣ်နီၤ. အဝဲလၢသုးမီၤစိရိၤတၢ်မၤတပျ့တပျီၤခးလီၤကျိဖးဒိၣ်မ့ၢ် ကဟဲတၢၤလီၤကဘီယူၤမ့ၣ်ပိၢ်မ့ၢ်ဂ့ၤန့ၣ်နီၤ အဝဲ KNU ခိၣ်နၢ် လၢအမၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အဝဲသ့ၣ်အ statement ဟးထီၣ်တဘ့ၣ်ဘ့ၣ်ဧါ ကမျၢၢ်ဘၣ်သံဘၣ်ပှၢ်န့ၣ်ဒီး အဝဲသ့ၣ် statement ဟးထီၣ်တဘ့ၣ်ဘ့ၣ်ဧါ. အဝဲသ့ၣ်န့ၣ် မ့ၢ်ဟိထီၣ်န့ၣ်တဲ အဝဲသ့ၣ်မၤလၢအပှၤကလုာ်အဂီၢ်လီၤ. အပှၤကလုာ်မ့ၢ်ဘၣ်ကီဘၣ်ခဲန့ၣ်ဒီး ကဒီသဒၢန့ၢ်ဝဲ. အဝဲတကတီၢ်ညါန့ၣ်ဒီး လၢတၢ်တလါတီၢ်ပူၤန့ၣ်ဒီး ကမျၢၢ်န့ၣ်ဒီး ဘၣ်သံဝဲဒၣ် 13 ဂၤ ကဘီယူၤဟဲတၢၤလီၤမ့ၣ်ပိၢ်တဖျၢၣ်ဖျၢၣ်န့ၣ်ဒီး အဝဲတၢ်ဟးဂူာ်ဟးဂီၤအါဒိၣ်မး, ကွဲၤထူဝ့ ဆွ့ၣ်မီ အီမီၤအ့သ့ၣ်တဖၣ်န့ၣ် statement ထီၣ်တဘ့ၣ်ဘ့ၣ်ဧါ, တထီၣ်ဘၣ်. မ့မ့ၢ်လၢသုးက့ 6 အဝဲန့ၣ်ဒီးဒုၣ်ဒါ မ့ၢ်ဘၣ်သဂၢၢ်ဒီး တၢ်သံတၢ်ပှၢ် ဒုၣ်ဒါမ့ၢ်ဘၣ်ကွၢ်ဆၢၣ်မဲာ်တၢ်သးဝံၤလီၤဒိန့ၣ်ဒီး ဆွ့ၣ်မီန့ၣ်ဒီး ကအုကစွါထီၣ်ဝံၤမး တဲဝဲဒၣ်တၢ်လၢထံရူၢ်ကီၢ်သဲးတၢ်ဂ့ၢ်ကီန့ၣ် တၢ်ကဘၣ်ဘှါစၢၤလၢထံရူၢ်ကီၢ်သဲးလီၤ. တၢ်တဘၣ်ဘှါစၢၤလၢတၢ်ဒုးတၢ်ယၤဘၣ်. နတဘှါစၢၤလၢတၢ်ဒုးတၢ်ယၤဘၣ် သုးမီၤစိရိၤဟဲတၢၤလီၤမ့ၣ်ပိၢ်န့ၣ်ဒီး ကဘီယူၤဟဲတၢၤလီၤမ့ၣ်ပိၢ် 57 ဖျၢၣ်ညါဒီး ဆွ့ၣ်မီတတဲအါထီၣ်ဘၣ်နီၤ. ပှၤသ့ၣ်တဖၣ်န့ၣ်မ့ၢ်ဒၣ်အကဲပယီၤကုၢ် မၤန့ၢ်ပယီၤတၢ်ဖံးတၢ်မၤ အပှၤကလုာ် မ့ၢ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်သနာ်က့န့ၣ် တမ့ၢ်အဝဲသ့ၣ်ကပာ်လၢခိၣ်နူာ်ကိးဘၣ်. ပှၤသ့ၣ်တဖၣ်န့ၣ် ကဲဝဲဒၣ်ပှၤကညီဖိအဒုၣ်အဒါ မ့ၢ်တဲလိာ်သးလၢအမၤတၢ်ထံကီၢ်ဒီးပှၤကလုာ်အဂီၢ်သနာ်က့န့ၣ်ဒီး အိၣ်ဒီးအမၤလီၤလၢထးခိၣ်လီၤမးနီၤ. အဝဲဝဲဒီးဒုးသ့ၣ်ညါကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ခီဖျိပယီၤသုးခးလီၤဝဲဒၣ်ကျိဖးဒိၣ်ဒီး ကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ အဝဲကမျၢၢ်ဒူသဝီ တၢ်အိၣ်တၢ်ဆိးအလီၢ်ကျဲအဃိန့ၣ်ဒီး ကမျၢၢ်န့ၣ်ဒီးဘၣ်သံဝဲဒၣ် 13 ဂၤကျါ ပၣ်ဃုာ်ဝဲဒၣ်ဒီးဖိသၣ်ဖိ 2 နံၣ် 1 ဂၤ, ခရံာ်ဖိတၢ်အိၣ်ဖှိၣ်သရၣ်ခံဂၤ, ဒီးဒ်န့ၣ်အသိးနီၤ အဝဲကမျၢၢ်ဘၣ်ဒိဝဲခဲလၢာ်န့ၣ်ဒီး ခွံဂၤဖဲန့ၣ်အကျါ ပၣ်ဃုာ်ဝဲဒၣ်ဒီးဖိသၣ်ဖိ 7 နံၣ် 1 ဂၤအဂ့ၢ်န့ၣ်နီၤ KNU အတၢ်ကစီၣ်ပူၤပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. KNU န့ၣ်ဒီးအိၣ်ဒၣ်ပာ်ဖျါထီၣ်လီၤတၢ်ကစီၣ်လီၤ. လၢအကထုးထီၣ်ဝဲဒၣ် statement လၢကထီဒါသုးမီၤစိရိၤတဲာ်တဲာ်ဖျုးဖျုးန့ၣ် KNU တထုးထီၣ်ဘၣ်. အိၣ်ဒၣ်မၤအိၣ်မဲာ်အိၣ်နါမၤဃံမဲာ်လီၤယဲၢ်န့ၣ်လီၤမးနီၤ. နာ်က့ တၢ်ကစီၣ်န့ၣ်ဟံးန့ၢ် အဝဲတမ့ၢ်လၢဟံးန့ၢ် KNU တၢ်ကစီၣ်နီၤ အဝဲလၢ KIC တၢ်ကစီၣ်ပာ်လီၤဝဲနီၤ. လၢန့ၣ်အမဲာ်ညါနီၤ အဝဲခီဖျိသုးမီၤစိရိၤကဘီယူၤဟဲတ့ၢ်လီၤမ့ၣ်ပိၢ်အဃိန့ၣ်ဒီး မ့ၣ်အူအီၣ်ကွံာ် မ့ၣ်အူအီၣ်လီၤကရဲဝဲဒၣ်ဟံၣ်န့ၣ်ဒီး 33 ဖျၢၣ် ဒီးဟံးတၢ်သူၣ်ထီၣ်ဟးဂီၤဝဲဒၣ် 24 ဖျၢၣ်, တကးဒံးဘၣ်အမဲာ်ညါန့ၣ်ဒီး ဟးဂီၤဝဲဒၣ်ကၠိန့ၣ်ခံဖျၢၣ်, တၢ်ဘၣ်ယၤသရိာ်န့ၣ်လွံၢ်ဖျၢၣ်, သီခါဖၠၣ်န့ၣ်ခံဖျၢၣ်, တၢ်ဆါဟံၣ်တဖျၢၣ်ဒီး အဝဲပှၤအါဂၤတၢ်သူၣ်ထီၣ်ဃိးဖျၢၣ်အဂ့ၢ်န့ၣ် တၢ်ပာ်ဖျါထီၣ်စ့ၢ်ကီးန့ၣ်လီၤ. တၢ်သူၣ်ထီၣ်ဟးဂီၤအါအါဂီၢ်ဂီၢ်လီၤ. KNU အခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တၢ်တဘၣ်ထွဲဘၣ်ဃးဘၣ်. ကထီဒါသုးမီၤစိရိၤကထုးထီၣ်လံထုးထီၣ်လဲၣ်, မ့ၢ်အီၤလဲၣ် တဘျီညါဒုး ခီဖျိနမၤဝဲအၢအၢသီသီအဃိန့ၣ်ဒီး ပကထီဒါနၤ ပကခးနၤတဲာ်တဲာ်ဖျုးဖျုး ထုးထီၣ်တဘူးဘၣ်. မ့မ့ၢ်တခီန့ၣ်ဒီး အဝဲသ့ၣ်န့ၣ်ဒီးလဲၤလၢတၢ်ခူသူၣ်ပူၤ, လဲၤဟံးန့ၢ်ဝဲဒၣ်တၢ်ဟ့ၣ်လၤကပီၤလၢမ့ၢ်အီၤလဲၣ်အိၣ်န့ၣ် တဘျီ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 လီၤ. ဒီးဒ်န့ၣ်အသိးန့ၣ် အဝဲလၢ KNU အဝဲချၢလွံၢ်ထူၣ်ကီၢ်ရ့ၣ်နီၤ သုးက့သၢဟီၣ်ကဝီၤ လၢဒိၣ်ကီၢ်ဆၣ်ပူၤစ့ၢ်ကီးနီၤ ဖဲလၢအပူၤကွံာ်လါ January 21 သီနံၤပယီၤ အသုးဒွဲၣ်အူအီၣ်ဝဲဒၣ် မုၢ်သဲၣ်သဝီဖိအဟံၣ်ခံဖျၢၣ်နီၤ, အသိးန့ၣ် အဝဲဒွဲၣ်အူစ့ၢ်ကီးဝဲဒၣ် ဘျံးတဝဲၢ်ကီၢ်ရ့ၣ်ခိၣ်နီၤ အဝဲဘၣ်ဃးဒီးလၢ လၢဒိၣ်စိကီၢ်ဆၣ်နီၤ ဝီၢ်ကူၣ်သဝီဖိအဟံၣ်န့ၣ် အဖျၢၣ် 10 အဂ့ၢ်န့ၣ် KNU ထုးထီၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. လၢ KNU တၢ်ပၢဟီၣ်ကဝီၤပူၤနီၤ အပူၤကွံာ်လါ January တလါအတီၢ်ပူၤ တၢ်ဒုးကဲထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဒီကလုာ်ဂီၢ်သး KNDO သုးပာ်ဖှိၣ်ဒီးပယီၤသုး ဒီးသုးခိးကီၢ်ဆၢသုးပာ်ဖှိၣ်တဖၣ်အဘၢၣ်စၢၤန့ၣ်လီၤ. တၢ်ဒုးကဲထီၣ်ဝဲဒၣ်န့ၣ်ဒီး 436 ဘျီ, ဒီးပယီၤသုး ဒီးပယီၤတကပၤန့ၣ်ဒီးသံဝဲဒၣ် 469 ဂၤ, ဘၣ်ဒိဝဲဒၣ် 368 ဂၤအဂ့ၢ်န့ၣ် KNU ထုးထီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. စးထီၣ်လၢ 2021 သုးဟံးန့ၢ်တၢ်စိတၢ်ကမီၤ တုၤလၢ 2023 န့ၣ်လီၤ. အဝဲလၢ KNU တၢ်ပၢဟီၣ်ကဝီၤပူၤ ခီဖျိသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်လုၢ်သ့ၣ်ခးပတၢ် မၤကမၣ်ဝဲဒၣ်ပှၤဂ့ၢ်ဝီခွဲးယာ်အဃိန့ၣ်ဒီး ကမျၢၢ်ဘၣ်ဃ့ၢ်မှံဟးဖျိး အနီၣ်ဂံၢ်အိၣ်ဝဲဒၣ်လၢ လွံၢ်ကလီၢ်ဃၣ်ဃၣ်နီၤ. ဒီးလီၢ်ကဝီၤကမျၢၢ်လၢအဘၣ်ဃ့ၢ်မှံဟးဖျိးတဖၣ်အံၤန့ၣ် လိၣ်ဘၣ်ဝဲဒၣ်တၢ်အီၣ်တၢ်အီ တၢ်ဆီၣ်ထွဲမၤစၢၤအဂ့ၢ်န့ၣ် KNU ထုးထီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. ကမျၢၢ်န့ၣ်ဒီးလိၣ်ဘၣ်တၢ်အီၣ်တၢ်အီ ဘၣ်ဆၣ်ဒီး KNU ခိၣ်နၢ် လၢအမၤအီၣ်မုၢ်ကျိၤဝဲၤကွာ် လၢအဒိးန့ၢ်ဘၣ်စ့လၢတလါတလါလၢအကကွဲၢ်တဖၣ်ကကွဲၢ်န့ၣ် မ့ၢ်အဝဲသ့ၣ်ကျိၣ်စ့သ့ၣ်တဖၣ်ဒီး အဆီၣ်ထွဲမၤစၢၤဝဲဒၣ်ကမျၢၢ်ထံဖိကီၢ်ဖိစ့ၢ်ကီးဧါ. တမၤစၢၤဘၣ်နီၤ ပှၤသ့ၣ်တဖၣ်န့ၣ် ကွၢ်နီၣ်တၢ်လၢဟံၣ်ဖိဃီဖိဒူဖိထၢဖိ, ဟံၣ်ဖိဃီဖိဒူဖိထၢဖိမ့ၢ်အီၣ်ဘၣ်ဒ့ၣ်ဆဲးသိညၣ်ဆဲးဝဲ မ့ၢ်မုၢ်မအီၣ်ဝံၣ်ဘၣ်န့ၣ်လၢအဝဲသ့ၣ်ဂီၢ်မ့ၢ်တၢ်မုာ်လီၤ. ပှၤကညီဖိမ့ၢ်ဘၣ်ဃ့ၢ်မှံဟးဖျိး, ဟံၣ်ဃီမ့ၢ်ဘၣ်တၢ်မၤဟးဂူာ်ဟးဂီၤ, မ့ၢ်ဘၣ်သံတပယီၤကျိဖးဒိၣ်သနာ်က့န့ၣ် အဝဲသ့ၣ်လၢအဂီၢ်တမ့ၢ်တၢ်နီတမံၤဘၣ်. ဒီပုၢ်ဝဲၢ်, အဝဲပမ့ၢ်ကွၢ်ကဒါက့ၤ ခိၣ်နၢ်လၢမူတူစ့ဖိပာ်လီၤဝဲသ့ၣ်တဖၣ်, ဒီးမူတူစ့ဖိကၠိခိၣ်နၢ်သ့ၣ်တဖၣ်န့ၣ်ဒီး လၢပှၤကညီဖိအဂီၢ်န့ၣ်ဒီး တၢ်ကဲဘျုးကဲဖှိၣ်တအိၣ်နီတမံၤဘၣ်. ကဲအိၣ်ဒီးထဲလီၤကဲဘျုးလၢပယီၤအိၣ်တကပၤလီၤ. ဘၣ်မနုၤလဲၣ် အဝဲသ့ၣ်နီၤ ခိၣ်နၢ်ပမ့ၢ်ထိၣ်သတြီၤကဒါ ခိၣ်နၢ်လၢအပူၤကွံာ်အထိ NCA ဒီးခိၣ်နၢ်လၢ မူတူစ့ဖိအဖှဲးထိ NCA န့ၣ် တၢ်လီၤဆီဖးဒိၣ်ကံနီၤ. လၢမူတူစ့ဖိထိ NCA အဖီခိၣ်န့ၣ်ဒီး ပယီၤသုးဟံးန့ၢ်တၢ်ခွဲးတၢ်ယာ် လၢကညီကီၢ်စဲၣ်ဒီတဘ့ၣ် ဘၣ်မနုၤလဲၣ် အဝဲသ့ၣ်န့ၣ် ခီဖျိလၢ ကျိၣ်စ့ဖၢဘၢအဝဲသ့ၣ်အမဲာ်အဃိန့ၣ်ဒီး အပှၤကလုာ်မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်လဲၣ်ဒ်လဲၣ်သနာ်က့န့ၣ် လၢကထုးထီၣ်လံာ်တဲာ်တဲာ်ဖျုးဖျုးလၢ ကထီဒါဝဲဒၣ်သုးမီၤစိရိၤန့ၣ်ဒီး တအိၣ်ဝဲဒၣ်နီတဘျီဘၣ်. အါတက့ၢ်လီၤလၢဘၣ်ဘါထီၣ်ဝဲဒၣ်လီၤ. ပယီၤသုးတၢ်ကမၣ်လံန့ၣ် အဝဲသ့ၣ်ကဘၣ်လဲၤဃ့ဝံသးစူၤဝဲဒၣ် လီၤသးဘၣ်ဒိ ပှၤတဖှဲးဃီတဖၣ်စံသ့ၣ်တဖၣ်န့ၣ်နီၤ. အဃိန့ၣ် အဝဲမ့ၢ်ဒၣ် ဘၣ်ဃးဒီးလၢ KNU အခိၣ်နၢ်လၢမူတူစ့ဖိအစိၤသ့ၣ်တဖၣ်နီၤ, တနီၤကျါမ့ၢ်နီၤ လၢပှၤလၢအမၤအီၣ်မုၢ်ကျိၤဝဲၤကွာ် ပှၤလၢအသူၣ်လီၤသးလီၤဝဲဒၣ် ဒုၣ်ဒါသ့ၣ်တဖၣ်န့ၣ်မ့ၢ်နီၤ တမ့ၢ်ခဲလၢာ်ဘၣ်. အနာ်က့န့ၣ်ဒီး ခိၣ်နၢ်လၢအဒိၣ်ထီလၢတၢ်ဖီခိၣ်သ့ၣ်တဖၣ်န့ၣ်ဒီး ပှၤလၢအမၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ်အီၤဒုး ပမ့ၢ်တဲလၢခဲလၢာ်ဃၣ်ဃၣ်န့ၣ် ပတဲသ့လီၤနီၤ. ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ်အီၤဒုးဒီး မ့ၢ်ပှၤမၤဝဲဒၣ်မုၢ်ကျိၤဝဲၤကွာ်, ပှၤမၤကၤဝဲဒၣ်တၢ်ပၢၢ်ဆၢ, ပှၤမၤတၢ်ပၢၢ်ဆၢဒ်သိးပှၤဟံၣ်ဖိဃီဖိကဲဒိၣ်ထီၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲမ့ၢ်တၢ်ကစီၣ်ခံခါလၢအဲၣ်ဒိးဒုးသ့ၣ်ညါသု, တၢ်ကစီၣ်တၢတခါန့ၣ်ဒီး အဝဲပယီၤသုးဂၢၢ်ကီၢ်သုးခိၣ်တဂၤန့ၣ် ဘၣ်တၢ်နုာ်လီၤခးသံကွံာ်အီၤ ခီဖျိလၢနီၤ အိၣ်န့ၣ်ဒီးကဲထီၣ်တၢ်ကီတၢ်ခဲ ကဲထီၣ်တၢ်တံာ်မုၢ်တံာ်တာ်လၢ ကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ်အါမးအဃိ, ဒီးတၢ်ကစီၣ်ခံခါတခါန့ၣ်ဒီး အဝဲသုးက့ယဲၢ်ဒီးသုးက့ဃု လၢလါ January တလါအတီၢ်ပူၤန့ၣ်ဒီး အဝဲသုးမီၤစိရိၤဟဲတၢလီၤဝဲဒၣ်ကဘီယူၤမ့ၣ်ပိၢ်ဖးဒိၣ်န့ၣ် 57 ဖျၢၣ်, ကမျၢၢ်န့ၣ်ဘၣ်သံဝဲဒၣ် 13 ဂၤ ဘၣ်ဒိဝဲဒၣ်ခွံဂၤ, အဝဲသ့ၣ်န့ၣ် တဒိးန့ၢ်ဘၣ် တၢ်သူၣ်မံသးမုာ်လၢအခိၣ်နၢ်လၢ အမၤမုၢ်ကျိၤဝဲၤကွာ်သ့ၣ်တဖၣ်အဂီၢ်ဘၣ်မ့ၢ်နီၤ. အဃိန့ၣ် ပအဲၣ်ဒိးဒုးသ့ၣ်ညါသုတၢ်ကစီၣ်ခံခါန့ၣ်လီၤ. ဒီးသုကနၣ်မ့ၢ်ဝံၤန့ၣ်ဒီး တဘၣ်သးပ့ၤနီၣ် နီၣ်ဟ့ၣ်ခီဒုးကနၣ်ပှၤလၢသုးခိၣ်သုဃၢၤ, ပှၤတဲဝဲကိးလါကိးဆဲ, သုကနၣ်မုာ်ဝံၤ ကွဲးလီၤဝဲဒၣ်သု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢ ပပှၤကလုာ်ကညီလၢအဘၣ်တူၢ်ဝဲဒၣ်လၢကတီၢ်ဒီးနၣ်ရံၣ် ဘၣ်ဒုးဝဲဒုၣ်ဒါတၢ်ဆီၣ်တံၢ်မၤနၢၤ အခိၣ်အနၢ်မ့ၢ်အိၣ်သနာ်က့န့ၣ်ဒီး လၢအခိၣ်နၢ်ကဆၢထၢၣ်ကထီဒါသုးမီၤစိရိၤလၢအဝဲသ့ၣ်အဂီၢ်န့ၣ်တအိၣ်ဘၣ်နီၤ. အဃိန့ၣ် ပအဲၣ်ဒိးဒုးသ့ၣ်ညါတုၤနၢ်ဟူသုသ့ကစီၣ်မ့ၢ်လၢပှဲၤလီၤ. အဲၣ်ဒိးဆၢဂ့ၤဆၢဝါက့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ် အိၣ်ဆူၣ်အိၣ်ချ့ သူၣ်ဖှံသးညီမၤနၢၤကဲပူၤဒုၣ်ပူၤဒါ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.